Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံလီၢ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤ တဟါညါအံၤ October 17 သီလၢယအိၣ် 2024 ဟါလီၤခီနီၤ, ဟဲတဲန့ၢ်လိာ်သးတၢ်ကစီၣ်တၢ်ပိာ်ထွဲလၢတၢ်ဒုးတၢ်ယၤအဂ့ၢ်န့ၣ်လီၤ. ကတဲတၢ်ကစီၣ်စှၤထံၣ်လၢတဟါညါအံၤ ကဘၣ်ထွဲဝဲလၢတၢ်ဒုးတၢ်ယၤအဂ့ၢ်သ့ၣ်တဖၣ်န့ၣ်လီၤမ့ၢ်နီၤ. ဒီးဖဲဖဲအံၤ ပကဒုးနဲၣ်လိာ်သးဒီးတၢ်ဂီၤမူဒ်ညီနုၢ်အသိး အဝဲဒၣ် original link သ့ၣ်တဖၣ်န့ၣ် ကအိၣ်ယူၤဆူတၢ်ဂီၤမူအဖီလာ်န့ၣ် ဖဲ description box အပူၤန့ၣ် လဲၤကွၢ်ဝဲဒၣ်သ့န့ၣ်လီၤ. အဆိကတၢၢ်န့ၣ် ပကတဲဝဲဒၣ်နီၤ တၢ်ဂ့ၢ်ခိၣ်တီန့ၣ် ကဘၣ်ဃးဝဲဒၣ်လၢအမဲရကၤလဲၤခးဝဲဒၣ် Houthis တခါ, ဘၣ်ဃးလၢယါစံဝါတၢ်သံအဂ့ၢ်တခါ, Hamas အခိၣ်ဒိၣ်ကတၢၢ်ခဲကသံလံနီၤ, အဝဲသံလံနီၤ, ဘၣ်ဒီးအဝဲ UN ဒီး အံၣ်စရ့လး ပြဿနာ တခါ, ဘျီဒီး Ukraine ဒီး Russia တခါနီၤ, ဒီးတၢ်ဒုးတၢ်ယၤအဂ့ၢ်သ့ၣ်တဖၣ်န့ၣ်လီၤ. ဖဲဖဲန့ၣ်ကထံၣ်ဝဲဒၣ်နီၤ သမူသကိးနီၤ, အဝဲတၢ်ကစီၣ်ပာ်ဖျါဝဲဒၣ်လၢတနံၤညါအံၤန့ၣ် အဝဲအမဲရကၤနီၤ Joe Biden ဟ့ၣ်လီၤဝဲဒၣ်တၢ်ကလုၢ် ဖဲလၢ October 17 သီ, October 16 သီအနံၤန့ၣ် Joe Biden ဟ့ၣ်လီၤဝဲဒၣ်တၢ်ကလုၢ် ပျဲလီၤဝဲဒၣ် ကဘီယူၤနီၤ, ကဘီယူၤလၢအကိးဝဲဒၣ် B2 Spirit မ့ၢ်နီၤ, ကဘီယူၤ B2 Spirit န့ၣ် မ့ၢ်ကဘီယူၤလၢအဒိၣ်မးနီၤ, still အဝဲကဲကဘီယူၤလၢအပလဲၤသးနီၤ, radar ဖီၣ်ဝဲတန့ၢ်ဘၣ် ဖးဒိၣ်ကံ, ဒီးတီတၢ်န့ၣ်ကိးမံၤဒဲးလီၤနီၤ, မ့ၢ်ဝဲဒၣ်ကဘီယူၤတလီၤမ့ၣ်ပိၢ်, ဒီးအဝဲတီစ့ၢ်ကီးဝဲ မ့ၢ်အဲၣ်ဒိးတီဝဲဒၣ် nuclear မးန့ၣ် န့ၢ်စ့ၢ်ကီးဝဲဒၣ်န့ၣ်လီၤ. ဒီးအဝဲအံၤလၢ animation ပျးဝဲဒၣ်ဒီးသူဝဲဒၣ် မ့ၣ်ပိၢ်လၢအကိးဝဲဒၣ် GBU 57 နီၤ, GBU 57 အိၣ်ဝဲဒၣ်ဖဲအံၤ, ဒီးကဘီယူၤမ့ၣ်ပိၢ် အဝဲကဘီယူၤမ့ၣ်ပိၢ်ဝဲလဲၣ် sorry, မ့ၣ်ပိၢ် GBU 57 န့ၣ်နီၤ, အကဲဝဲဒၣ်မ့ၣ်ပိၢ်လၢအတၢၤလီၤတၢ်ဒီးလၢဝဲန့ၣ်ဝဲဒၣ်ဆူတၢ်ပူၤလၢတၢ်ဖီလာ်န့ၣ် ယီၤတုၤဝဲဒၣ်လၢအမံၤ 90 န့ၣ်လီၤ. ဒီးဖဲဖဲအံၤန့ၣ် ယကဒုးနဲၣ်ဝဲဒၣ်သမူသကိး information တစဲးဖိ, ကဘၣ်ဃးဝဲဒၣ်လၢ အဝဲ ကဘီယူၤ လၢအိၣ်ဂ့ၤဖဲလဲၣ်, တထံၣ်လၢၤလီၤ, အဘၣ်ဃးဝဲဒၣ်လၢ ကဘီယူၤ B2 တခါအံၤနီၤ, ကဘီယူၤ B2 တခါအံၤ ဒီးအဝဲ မ့ၣ်ပိၢ် GBU 57 တစဲးဖိဖဲဖဲအံၤနီၤ, ယကအိးထီၣ်တစဲးဖိလၢဖဲဖဲအံၤ, ဘၣ်မနုၤအဃိလဲၣ် ခဲခဲအံၤန့ၣ် ဟီဒုး အမဲရကၤန့ၣ် သိၣ်ဝဲဒၣ် အသိၣ်ဃီၣ်ဝဲဒၣ်မ့ၢ်တဲန့ၣ် အဲၣ်ဒိးသိၣ်ဝဲဒၣ် Houthis မ့ၢ်နီၤ, Houthis လၢအအိၣ်ဝဲဒၣ်လၢ Yemen နီၤ, တမ့ၢ် Houthi ဘၣ်နီၤ, အကဲဝဲဒၣ် Houthis လၢအအိၣ်ဝဲဒၣ် Yemen တဖုန့ၣ်လၢ အဝဲသ့ၣ်မၤတံာ်တာ်ဝဲဒၣ်တၢ်လဲၤတၢ်က့ၤအကျဲလၢပီၣ်လဲၣ် ဖဲအဝဲ Mediterranean ဟဲလၢဃီဆူပီၣ်လဲၣ်ဂီၤ ပီၣ်လဲၣ်ဂီၤ လဲၤဆူ India အုးတၢ်သ့ၣ်တဖၣ်န့ၣ်မ့ၢ်နီၤ, အဝဲမၤတံာ်တာ်ဝဲဒၣ်ကျဲသ့ၣ်တဖၣ်န့ၣ်အဖီခိၣ်န့ၣ်ဒီး အမဲရကၤသိၣ်အီၤတဘျီဝံၤတဘျီ, တဘျီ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  ဘၣ်ဆၣ်သနာ်က့ အတဟူဘၣ်, အတဟူဘၣ်ဒီးလၢဘျီဝဲန့ၣ် အမဲရကၤပျဲလီၤဝဲဒၣ်လၢ B2, B2 ဘျီဒ်န့ၣ် တၢ်လၢမ့ၢ်ဝဲဒၣ်တၢ်ဆိကတၢၢ်တဘျီလၢတဲဝဲဒၣ် အမဲရကၤန့ၣ် ပျဲလီၤဝဲဒၣ်ကဘီယူၤ B2 လဲၤခးတၢ်လၢ Middle East န့ၣ်လီၤ. တဲဝဲဒၣ်ကန့ၣ် ဖဲဖဲန့ၣ် ယကဒုးနဲၣ်ဝဲဒၣ်တခါ အဝဲအံၤနီၤ, ကဘီယူၤ B2 စံးတၢ်န့ၣ်နီၤ, အမ့ၢ်ဝဲဒၣ်ကဘီယူၤပိၢ်စၢ်ကဲအံၤနီၤ stealth နီၤ, ဒိၣ်ဖးဒိၣ်ကံနီၤ, ဖးဒိၣ်ကံကဘီယူၤဟဲအံၤနီၤ, နကွၢ်လၢပှၤကညီဆၢတၢ်လၢအခီၣ်ထံးန့ၣ်န့ၣ် နတယာ်ဘၣ်လီၤမ့ၢ်ဧါ, အဒိၣ်ရၣ်မး ကဘီယူၤ ကဘီယူၤတလၢမ့ၢ်ပှၤယူၤတၢ်ယံၤရၣ်ဒီးယူၤတၢ်ချ့ရၣ်နီၤ, ဒီး radar ဖီၣ်တန့ၢ်စ့ၢ်ကီးဘၣ်ဒီး အဝဲလၢဘျီဝဲအံၤန့ၣ် အမဲရကၤဘၣ်လဲၤဆှၢလီၤဝဲဒၣ်န့ၣ် အဲၣ်ဒိးသိၣ်ဝဲဒၣ် Houthis န့ၣ်လီၤ. ဒီးအတီဝဲဒၣ်ဒီးမ့ၣ်ပိၢ်လၢပကိးဝဲဒၣ် GBU 57 န့ၣ် မ့ၢ်တၢ်မနုၤလဲၣ် မ့ၢ်တၢ်တခါအံၤမ့ၢ်နီၤ, GBU 57 န့ၣ် နကွၢ် အဝဲမ့ၣ်ပိၢ်တခါအံၤ အဖီအိၣ်ဝဲဒၣ်လၢ 3000 ညါနီၤ, အ weight န့ၣ် အိၣ်ဝဲဒၣ်လၢ 3000 pound ညါနီၤ, ထီၣ်အိၣ်လၢ 200 feet ညါနီၤ, အဃိသတးန့ၣ် အ design အပိၢ်စၢ်တမၤသးကဲအံၤနီၤ, ကဲဝဲဒၣ် bomb မ့ၣ်ပိၢ်တကလုာ်လၢ တၢ်သူအီၤလၢခးလီၤဝဲဒၣ်ဆူတၢ်ပူၤမ့ၢ်နီၤ, ဘၣ်မနုၤလဲၣ် ဒုၣ်ဒါသ့ၣ်တဖၣ်န့ၣ် အိၣ်ခူသူၣ်ဝဲဒၣ်လၢတၢ်ပူၤတၢ်တ့ၤ, အဝဲသ့ၣ်ခူၣ်လီၢ်ခူၣ်ကျဲသ့ၣ်တဖၣ်န့ၣ် လီၤဝဲဒၣ်လၢ ဟီၣ်ခိၣ်ဖီလာ်န့ၣ် အမံၤ 60, 70, 80 နီၤ, 90 အဃိသတးန့ၣ်ဒီး အမဲရကၤပျဲလီၤဝဲဒၣ် အကဘီယူၤ stealth နီၤ Spirit ခါအံၤ, B2 တခါအံၤ, တဘျုးဘ့ၣ်ညါနီၤ, တမ့ၢ်တဘ့ၣ်ဘၣ်, တဲဝဲဒၣ်တဘျုးဘ့ၣ်ညါ မ့ၢ်ပှဲၤဘ့ၣ်လၢတတဲလီၤတံၢ် ဘၣ်ဆၣ်န့ၣ် တဲဝဲဒၣ်လၢ တၢ်ကစီၣ်ပာ်ဖျါဝဲဒၣ်လၢတဘျုးဘ့ၣ်ညါန့ၣ်လီၤ. အဝဲကဘီယူၤ B2 ခါအံၤ အယၤသံဝဲအံၤ ဒီးအဃိသတးန့ၣ်ဒီး ဖဲန့ၣ်တၢ်ကစီၣ်ပာ်ဖျါဝဲဒၣ်လၢ အမဲရကၤလဲၤ target ဝဲဒၣ်တၢ်လီၢ်ယဲၢ်တီၤလၢအမ့ၢ်ဝဲဒၣ်စုကဝဲၤတၢ်လီၢ်န့ၣ်လီၤ. တဲဝဲဒၣ်လၢ အခးတၢ်တဝီညါအံၤ အတၢ်ဖးဘျၢညါ, ဘၣ်မနုၤဃိလဲၣ် တဘၣ်သံဘၣ်ဆးဝဲဒၣ်ပှၤကမျၢၢ်ဖိထံဖိကီၢ်ဖိနီတဂၤဘၣ်. အလဲၤဘၣ်ဝဲဒၣ်ဖဲအဆ့ၣ်ဝဲဒၣ် အဝဲစုကဝဲၤတၢ်လီၢ်န့ၣ်လီၤ. ဒီးစုကဝဲၤတၢ်လီၢ်လၢအမဲရကၤလဲၤခးဝဲဒၣ်ဝီအဝဲအံၤန့ၣ် တဲဝဲဒၣ် ယဲၢ်တီၤမ့ၢ်နီၤ, တၢ်လီၢ်ယဲၢ်တီၤလၢ အသ့ၣ်ညါဝဲဒၣ်လၢဒုၣ်ဒါ Houthis သ့ၣ်တဖၣ်န့ၣ် ပာ်ခူသူၣ်ဝဲဒၣ်စုကဝဲၤ လၢဟီၣ်ခိၣ်ဖီလာ်တၢ်ပူၤသ့ၣ်တဖၣ်န့ၣ်န့ၣ် target ဝဲဒၣ်ယဲၢ်တီၤဖဲန့ၣ် ခးလီၤဝဲဒၣ်ဒီးဘၣ်ဝဲဒၣ်ဘျၢဘျၢနီၤ, ဟးဂူာ်ဟးဂီၤဝဲဒၣ်န့ၣ်လီၤ. ခီပညီစံးဒၣ်န့ၣ်ဒီး အမဲရကၤမ့ၢ်ခးဂီၤဝဲဒၣ်စုကဝဲၤလီၢ်ကျဲသ့ၣ်တဖၣ်အံၤဒီး အစုကဝဲၤကဟးဂီၤဒီးအစုကဝဲၤတအိၣ်လၢၤဘၣ်မ့ၢ်နီၤ, ဒုၣ်ဒါသ့ၣ်တဖၣ်န့ၣ် ဒီးအဝဲကခးလီၤတၢ်ဆူ ပီၣ်လဲၣ်ပူၤမ့ၢ်ဂ့ၤ ကမၤတံာ်တာ်ဝဲဒၣ်တၢ်လဲၤတၢ်က့ၤကျဲလၢ တၢ်တီထီၣ်တီလီၤတၢ်ကျဲလၢပီၣ်လဲၣ်သ့ၣ်တဖၣ်န့ၣ် သုတန့ၢ်လၢၤတဂ့ၤမ့ၢ်နီၤ. ဒီးတမ့ၢ်လၢအကကၠီဒုကကၠီခဲလၢာ်ဘၣ်, ဘၣ်ဆၣ်သနာ်က့ မၤဝဲဒၣ်ဒ်အံၤတဝီန့ၣ် တခီလီၤနီၤ. အမဲရကၤပျဲလီၤဝဲဒၣ်တခီလီၤ, ဘၣ်ဆၣ်သနာ်က့န့ၣ် အဝဲခးဝဲဒၣ်တၢ်လီၢ်ယဲၢ်တီၤတဘျီဃီ, ယဲၢ်တီၤတဘျီဃီဒီး ဟးဂူာ်ဟးဂီၤဝဲဒၣ်ခဲလၢာ်လီၤနီၤ, တဲဝဲဒၣ်ကဲန့ၣ် တၢ်ကစီၣ်ပာ်ဖျါဝဲဒၣ် ဖဲန့ၣ်န့ၣ် Houthis တရၢန့ၣ် တဲဝဲဒၣ်ကလဲၣ်နီၤ, Houthis တဲဝဲဒၣ် အမဲရကၤကမၤဒ်လဲၣ်ဒ်လဲၣ် ဘၣ်ဆၣ်သနာ်က့န့ၣ် ပတပျံၤဘၣ်နီၤ, ပကဆၢထၢၣ်ဒီးပကဒီသဒၢဝဲဒၣ် အဝဲဒၣ်ပှၤ Palestine ဖိသ့ၣ်တဖၣ်န့ၣ်ဒီး ဘၣ်မနုၤ Houthis အပြဿနာလၢအဝဲခးဝဲဒၣ်လၢအံၣ်စရ့လးဘျီဘျီ ခးဝဲဒၣ်လၢပီၣ်လဲၣ်ဝံၤက့ၤဝံၤက့ၤခဲန့ၣ် ခီဖျိသးလၢ အဲၣ်ဒိးစးဒးပၠးဝဲဒၣ်အံၣ်စရ့လးတၢ်ဒုးလၢ Gaza မ့ၢ်န့ၣ်ဧါ. အဃိသတးန့ၣ်ဒီး တဲဝဲဒၣ်ဒ်လဲၣ်ဒ်လဲၣ်ဂ့ၤဟီဒီး ပကဆၢထၢၣ်ဝဲဒၣ်ဒူဒူလၢပကဒီသဒၢဝဲဒၣ် အဝဲဒၣ် ပဒီပုၢ်ဝဲၢ် Palestine သ့ၣ်တဖၣ်န့ၣ်နီၤ. ဒီးတဲဝဲဒၣ်ပှၤမ့ၢ်ဟဲခးနာ်က့ပှၤလၢ nuclear နာ်က့န့ၣ် ပတပျံၤဘၣ်နီၤ, ပကဆၢထၢၣ်ဝဲဒၣ်ဒူဒူန့ၣ်လီၤ. တဘၢဘၢန့ၣ်ညါနီၤ, ဘၢဘၢညါ အဝဲန့ၣ် အမဲရကၤ ဟီဒီးဆှၢလီၤဝဲဒၣ်ကဘီယူၤ B2 ခါဒီး အဲၣ်ဒိးစံးဝဲဒၣ်လၢ အဃိန့ၣ် ဒုၣ်ဒါအိၣ်ဖဲလဲၣ် အိၣ်ဖဲလဲၣ် မနုၤမတၤလဲၣ် တဲပလီၢ်ဟ့ၣ်ဝဲနံၤတဘျီဘျီဘျီတကနၣ်ဘၣ်နီၤ. အပူၤကွံာ်ဝဲဒၣ်အမဲရကၤခးထီၣ်ဝဲဒၣ်လၢပီၣ်လဲၣ်ပူၤ ကဒံကဒါနီၤ, ဘျီညါဒီးအမဲရကၤအဲၣ်ဒိးပာ်ဖျါဝဲဒၣ်လၢအံၤ ကဘီယူၤန့ၣ် ကဘီယူၤန့ၣ်မးန့ၣ် ယပျဲလီၤဝဲဒၣ်ယကဘီယူၤ B2 လံနီၤ, နခးနၤအဃိန့ၣ် ယ target ဖဲန့ၣ် ဘၣ်ဖဲန့ၣ် ဘျၢဖဲန့ၣ် အဃိသတးန့ၣ်ဒီး ခီပညီအဲၣ်ဒိးစံးဒၣ်နီၤဒီး အမဲရကၤဒီးအဲၣ်ဒိးပာ်ဖျါထီၣ်ကီးကဲ အဝဲဒၣ်အ power လၢ war ဝဲစ့ၢ်ကီးမ့ၢ်နီၤ. ဘၣ်ဆၣ်သနာ်က့ဒီး Houthi မးတပျံၤဘၣ်နီၤ, Houthi တဲဝဲဒၣ် ပတပျံၤဘၣ်နီၤ, ဟဲခးနာ်က့ပှၤလၢ nuclear နာ်က့ ပတပျံၤဘၣ်နီၤ, တဲဝဲတၢ်ကတိၤ တၢ်ကတိၤန့ၣ် အပတီၢ်တုၤလၢလၢန့ၣ်ညါမ့ၢ်နီၤ, Houthis တဒူၣ်န့ၣ် အန့ၣ်တခါလၢပြဿနာနီၤ. အဃိသတးဒီး ဒ်သိးပမ့ၢ်က့ၤကွၢ်က့ၤ ပြဿနာ တၢ်ဒုးတၢ်ယၤလၢအံၣ်စရ့လး ဒီး Hamas လၢ Gaza အပူၤမ့ၢ်ဂ့ၤ, ဒီးခဲက့ၤစးဒ်သိး Hezbollah မ့ၢ်ဂ့ၤ, ဒီးပှၤလၢအအိၣ်လၢတၢ်ဃၢၤထံးဒ်သိးလၢ Houthis Yemen တဖုန့ၣ်နာ်က့န့ၣ် အဝဲခးလီၤတၢ်ဒီးဝံၤက့ၤဝံၤက့ၤ မၤတံာ်တာ်ဝဲတၢ်လဲၤတၢ်က့ၤကျဲအဃိနီၤ, လၢပီၣ်လဲၣ်လၢန့ၣ်တခီပၤဒီး အမဲရကၤဘၣ်ဟံးဝဲဒၣ်မူဒါမ့ၢ်နီၤ, အမဲရကၤဒီးဟံးဝဲဒၣ်မူဒါ ယါဝဲဒၣ် Houthis တရၢန့ၣ် တဘျီတဘျီမ့ၢ်နီၤ, အဝဲန့ၣ်လၢတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဝဲန့ၣ်ပကလဲၤဝဲဒၣ်ဆူမဲာ်ညါတခါနီၤ, ကဘၣ်ဃးဝဲဒၣ်လၢက့ၤကဒါဝဲဒၣ်လၢတၢ်ဒုးလၢ Lebanon တစဲးဖိနီၤ, က့ၤကဒါဝဲတၢ်ဒုးလၢ Lebanon တစဲး ဖဲအံၤန့ၣ် အဝဲ တၢ်ကစီၣ်ပာ်ဖျါဝဲဒၣ်လၢ Lebanon န့ၣ်နီၤ, တနံၤညါစ့ၢ်ကီး တၢ်ကစီၣ်ပာ်ဖျါဝဲဒၣ်လၢ ခးလိာ်သးလီၤနီၤ, အံၣ်စရ့လးဒီးအဝဲ Lebanon န့ၣ် ခးလိာ်သးကိးမုၢ်နံၤဒဲး, ဘၣ်ဆၣ်သနာ်က့န့ၣ် တဲဝဲဒၣ်လၢနံၤအဝဲအံၤ တၢ်ကစီၣ်ပာ်ဖျါဝဲဒၣ်လၢ အံၣ်စရ့လးန့ၣ် ခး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 တပျုာ်တၢ်ဒီး ဒ်သိးပတဲန့ၣ် ဘၣ်မနုၤဃိလၢအဝဲဘၣ်လဲၤခးတၢ် အဘၣ်လဲၤ air strike တၢ်တုၤဝဲဒၣ်လၢ Lebanon ကလံၤစိးလဲၣ်နီၤ, Lebanon ကလံၤစိးန့ၣ် တဘူးဒီးအံၣ်စရ့လးနီတစဲးဘၣ် လၢတၢ်ကတၢၢ်လၢန့ၣ်ပာ်မ့ၢ်နီၤ, ဒီးလဲၤခးတၢ်ကဲန့ၣ်အဃိန့ၣ်ဒီး အဝဲဒၣ် ဒ်သိးပတဲန့ၣ်မ့ၢ်နီၤ ခဲခဲအံၤလၢအပူၤကွံာ်နာ်က့န့ၣ် အံၣ်စရ့လးခးတၢ်လၢ Hamas ဒီး ပှၤထံၣ်ဝဲဒၣ်လၢအံၣ်စရ့လးလိၣ် ပှၤတဲဝဲလၢအံၣ်စရ့လးလိၣ်နီၤ, အံၣ်စရ့လးအတၢ်ဖံးတၢ်မၤတလၢ ဒီးခဲခဲန့ၣ် အံၣ်စရ့လးလဲၤခးတၢ် တဲဝဲဒၣ်ကခးဝဲဒၣ်ထဲကလံၤထံး ဒီးတကလံၤထံးဘၣ် နုာ်လီၤလဲၤခးဒီးဝဲဒၣ်လၢဝ့ၢ်ခိၣ် မ့ၢ်တကးဘၣ်လဲၤတုၤဒီးဝဲဒၣ်ဆူကလံၤစိးနီၤ, ခးဟးဂီၤဝဲဒၣ်တၢ်ပူၤတၢ်တံၤသ့ၣ်တဖၣ်နီၤ, ဒီးတကးဒံးဘၣ်ဒီး အိၣ်စ့ၢ်ကီးဝဲဒၣ်ဒီး UNIFIL နီၤ, UN အသုးသ့ၣ်တဖၣ်န့ၣ် အိၣ်ဝဲဒၣ်ဖဲဖဲန့ၣ်စ့ၢ်ကီး, ဒီးတနံၤညါအံၤစ့ၢ်ကီးတၢ်ကစီၣ်ပာ်ဖျါဝဲဒၣ်လၢ အံၣ်စရ့လးခးလိာ်သးဒီး Hezbollah ခးလိာ်သးဒီး Hezbollah ဖဲကီၢ်ဆၢန့ၣ်န့ၣ် တဲဝဲဒၣ် လဲၤခးဘၣ်ကဒီးဝဲဒၣ် အကါထဲးမျိာ် missile တခါန့ၣ်မ့ၢ်နီၤ, လဲၤခးဘၣ်ကဒီးဝဲဒၣ် UNIFIL အတၢ်မၤလီၢ်တတီၤစ့ၢ်ကီးန့ၣ်လီၤ. ဒီးလၢတၢ်ဂ့ၢ်ကဲန့ၣ်အဃိဒီး ဒ်သိးပတဲန့ၣ်နီၤ ထံကီၢ်လၢတနီၤနီၤ ဒ်သိး Italy မ့ၢ်ဂ့ၤ အဝဲဒၣ် France မ့ၢ်ဂ့ၤ Germany မ့ၢ်ဂ့ၤ သ့ၣ်တဖၣ်န့ၣ် ကိးပသူထီၣ် အဝဲဒၣ်ဟဲဒဲကဒီးဝဲဒၣ်အံၣ်စရ့လးလံနီၤ, တကြၢးဘၣ်နီၤ တကြၢးခးဝဲဒၣ် UN အတၢ်ဖံးတၢ်မၤအလီၢ်ကျဲသ့ၣ်တဖၣ်ဘၣ်န့ၣ်လီၤ. ဒီးလၢအံၣ်စရ့လးဟီဒုး Netanyahu ဒုးတဲဝဲထီဘိလီၤနီၤ, တမ့ၢ်ဝဲဒၣ်လၢယအဲၣ်ဒိးခးဝဲဒၣ် UN ဘၣ်, ဒီးတမ့ၢ်စ့ၢ်ကီးလၢယအဲၣ်ဒိးခးဝဲဒၣ် ပှၤ Lebanon သ့ၣ်တဖၣ်န့ၣ်ဘၣ်နီၤ, ယတၢ်ပညိၣ်န့ၣ်မ့ၢ်ဝဲဒၣ်ယကခးဝဲဒၣ်ဒုၣ်ဒါဒီးဒုၣ်ဝဲၤစုလၢ ဒုၣ်ဒါစုကဝဲၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်, ဒီးအဝဲဟီဒုးဒီး ဒ်သိးပတဲန့ၣ်နီၤ ကွဲးထီၣ်လံာ်လၢ UN အိၣ်ဒီးအမၢဝဲဒၣ် UN အပှၤန့ၣ် သုးကွံာ်အသး ဟးထီၣ်ကွံာ် မ့ၢ်တဘၣ်အိၣ်လၢဖဲန့ၣ်တဂ့ၤ တၢ်ဒုးတၢ်ယၤဆၢကတီၢ်မ့ၢ်ဧါ, အဃိသတးန့ၣ်ဒီး UN သရၣ်ဒုး no တဟးဘၣ်အဃိသတးန့ၣ်ဒီး ကဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ်နီၤ, အဃိသတးဒီး အံၣ်စရ့လးဟီဒုးမၤတၢ်ခဲလၢာ်လၢဒီသဒါနီၢ်ကစၢ်သး, ဒီးလၢနံၤအဝဲအံၤ အဝဲလဲၤခးတၢ် လၢကလံၤစိး Lebanon န့ၣ်နီၤ တဲဝဲဒၣ် ထံၣ်န့ၢ်ဝဲဒၣ်တၢ်ပူၤတၢ်တ့ၤသ့ၣ်တဖၣ်န့ၣ် အတီၤလၢအကယၤကယၤညါနီၤ, တၢ်ပူၤအိၣ်ဝဲဒၣ်အါမး, အန့ၣ်အဃိသတးန့ၣ် မ်ဒ်သိးပတဲန့ၣ်မ့ၢ်နီၤ အံၣ်စရ့လးတဲဝဲဒၣ် Lebanon ကီၢ်လၢကလံၤစိးတခီပၤနာ်က့န့ၣ် ဒုၣ်ဒါ Hezbollah တဖၣ်န့ၣ် သူဝဲဒၣ်တၢ်လီၢ်တၢ်ကျဲန့ၣ် ခူၣ်ဝဲဒၣ်တၢ်ပူၤ ပာ်ခူသူၣ်အသး ပာ်ခူသူၣ်အဝဲဒၣ်အတၢ်စုတၢ်ကဝဲၤနီၤ, ဘၣ်မနုၤဃိလဲၣ် ဒ်သိးပတဲန့ၣ် လၢ Lebanon ကလံၤစိးန့ၣ် ဒီးကီၢ်ဆၢဖဲန့ၣ် အဝဲဘူးလိာ်သးဒီး Syria ဒီးဖဲဖဲန့ၣ် ထံၣ်ပတဲန့ၣ် တၢ်စုကဝဲၤသ့ၣ်တဖၣ်န့ၣ် ဟဲကျဲဝဲဒၣ်ဖဲဖဲန့ၣ်လီၤ. အဃိသတးန့ၣ် ဟဲကဲဝဲဒၣ်ကျဲဖဲ ဟဲဝဲဒၣ်ကျဲဖဲန့ၣ်လီၤ. အဃိန့ၣ် အံၣ်စရ့လးသ့ၣ်ညါဝဲ ဒီးအံၣ်စရ့လးဘၣ်လဲၤမၤဝဲဒၣ်န့ၣ်လီၤ. ဒီးဖဲဖဲန့ၣ်န့ၣ် အံၣ်စရ့လးလဲၤခူၣ်ဝဲဒၣ်တၢ်ပူၤသ့ၣ်တဖၣ်နီၤ ထံၣ်န့ၢ်ဝဲဒၣ် တၢ်စုတၢ်ကဝဲၤလၢ တၢ်စုတၢ်ကဝဲၤလၢအပတီၢ်ထီဒီဒူၣ်ညါနီၤ လၢအတမ့ၢ်ဝဲဒၣ်ကီၤလၤသူတၢ်ဘၣ် လၢအတမ့ၢ်ဝဲဒၣ် ဒ်သိးလၢ Iran အတၢ်သ့ၣ်တဖၣ်မ့ၢ်နီၤ ကဲတၢ်စုကဝဲၤသ့ၣ်တဖၣ်န့ၣ် အမဲာ်သၣ်နါဒ်န့ၣ် အပတီၢ်ထီဒိၣ်မးနီၤ ကဲဝဲဒၣ်လၢ အဂ့ၤစါ ကန့ၣ်စါမ့ၢ်နီၤ ဘၣ်ဘျီဒုန့ၣ် တဲဝဲဒၣ်အကဲဝဲဒၣ်လၢ Russia အတၢ်စုတၢ်ကဝဲၤန့ၣ်လီၤ. တဲဝဲဒၣ်န့ၣ် တမ့ၢ်ဝဲဒၣ် Iran တၢ်ဘၣ် ဒီးတမ့ၢ်ဝဲဒၣ် Hezbollah အကစၢ်တၢ်စ့ၢ်ကီးဘၣ်နီၤ. မ့ၢ်ဝဲဒၣ်တၢ်စုတၢ်ကဝဲၤလၢအကဲဝဲဒၣ် Russia အတၢ်စုတၢ်ကဝဲၤန့ၣ် လၢအအိၣ်ပာ်ဝဲဒၣ်ဖဲတၢ်ပူၤန့ၣ် ဒီဒူၣ်န့ၣ်လီၤ. အဃိန့ၣ် မ့ၢ်ဝဲဒၣ်အံၣ်စရ့လးထံၣ်န့ၢ်ဝဲဒၣ်လံ. အဃိဒီးတၢ်လၢယဲယပာ်သူၣ်ပာ်သးတခါန့ၣ် အံၣ်စရ့လးန့ၣ် တအဲၣ်ဒိးဝဲဒၣ်လၢအတၢ်ရ့လိာ်သးတၢ်ဘၣ်ထွဲဒီး Russia န့ၣ် ကဟးဂီၤဘၣ်. အဃိသတးန့ၣ် အဝဲဒၣ် Ukraine ဃ့ပှဲၤစုကဝဲၤန့ၣ် အတဆါန့ၢ်ဝဲဘၣ်. ဒီးလၢဘျီအဝဲအံၤန့ၣ် အံၣ်စရ့လးဒုးတၢ်ဒီးအဒုၣ်အဒါလၢမ့ၢ် Hamas ယီၤ မ့ၢ်အဝဲဒၣ် Hezbollah ယီၤ ဒီး Iran ယီၤ ဒီး Iran ဒီးအဝဲဒၣ် Russia ဟ့ၣ်အီၤ defense မ့ၢ်ယၤခဲခဲအံၤလၢ အဝဲဒုးလိာ်သးဒီးဒုၣ်ဒါလၢ အဝဲဒၣ် Lebanon အကီၢ်ပူၤလၢ Hezbollah တရၢနာ်က့န့ၣ် စုကဝဲၤသ့ၣ်တဖၣ်နာ်က့န့ၣ် ဖျါထီၣ်လံနီၤ, ဖျါထီၣ်လံတနီၤန့ၣ် ဟဲဝဲဒၣ်လၢ Russia အတၢ်န့ၣ်လီၤ. အဃိသတးန့ၣ် မ့ၢ်အံၣ်စရ့လးအကီၢ်ခိၣ် Netanyahu ကကတိၤဝဲလၢတၢ်ဂ့ၢ်တခါအံၤဒ်လဲၣ် မ့ၢ်ဧါ. အဃိသတးန့ၣ်ဒီး ယဆိကမိၣ်သးလၢဆၢကတီၢ်ဘၣ်လံလၢနတလိၣ်ဘၣ်အါဒိၣ်အါနၢ်လီၤဝဲဒၣ် အံၣ်စရ့လး အလၢနတလိၣ်ဘၣ်အါနၢ်ဝဲဒၣ် Russia လၢၤဘၣ်. ဆၢကတီၢ်ဘၣ်လံလၢ Ukraine လိၣ်ဘၣ်နတၢ်မၤစၢၤန့ၣ် မၤစၢၤလီၤဟီ, ဘၣ်မနုၤဃိလၢန့ၣ် ပှၤမၤစၢၤ နဒုၣ်နဒါလဲၤလူၤလၢပှၤကဒုးနၤ န့ၣ်ဟီဒုဒီး နအဲၣ်ဒိးဟံးဃာ်ဝဲဒၣ် နတၢ်ဘၣ်ထွဲဘၣ်ဃးဒီးနတၢ်ရ့လိာ်သးသ့ၣ်တဖၣ်န့ၣ်ဒီး Russia ဒီးယုၢ်ဒီပျဲၤဒု တမ့ၢ်လၢၤလၢဆၢကတီၢ်ခဲခဲအံၤလၢၤဘၣ်. တၢ်ခဲလၢာ်န့ၣ် ဆီတလဲလံဒ်သိးပတဲန့ၣ်မ့ၢ်နီၤ, Russia မၤခူသူၣ်ဝဲလၢတၢ်ခူသူၣ်ပူၤ ဘၣ်ဆၣ်သနာ်က့ဒီး အံၣ်စရ့လးဒုဒီး လဲၤခူၣ်ထီၣ်ဝဲဒီးထံၣ်ဝဲဒၣ်န့ၣ်လီၤ. စုကဝဲၤသ့ၣ်တဖၣ်န့ၣ် မ့ၢ်ဝဲဒၣ်ဟဲဝဲဒၣ်လၢ Russia န့ၣ်လီၤ. အန့ၣ်တခါနီၤ, တၢ်န့ၣ်မၤယံာ်ယံာ်ဒီးလၢ Kim Jong Un ကလဲၤဆှၢဒီးအသုးလၢ ကလဲၤဒုးဒီးတၢ်လၢ Middle East နီၤ, Kim Jong Un နာ်က့န့ၣ် တလံကလီၤ. အဝဲန့ၣ်န့ၣ် လၢပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ်တခါစ့ၢ်ကီးန့ၣ်လီၤ. ဒီးအဝဲန့ၣ်န့ၣ်လၢ ဒ်သိးပတဲန့ၣ် အဝဲ အမဲရကၤနီၤ, အမဲရကၤ ဟ့ၣ်ဝဲပှၤကတိၤလီၤတၢ် ဒ်သိးလၢ အပကွၢ် တၢ်လဲၣ် အဝဲကလဲၤလီၤဟးစ့ၢ်ကီးကွၢ်တၢ်လၢနီၢ်ကစၢ်လၢကီၢ် Lebanon မ့ၢ်နီၤ. ဒီးဖဲန့ၣ်ဒီး ဒ်သိးလၢခဲခဲအံၤ ဒ်သိးပတဲန့ၣ် အဝဲအါတက့ၢ်န့ၣ် ပှၤအါဂၤန့ၣ် ပာ်ကမၣ်ဝဲဒၣ်လၢအံၣ်စရ့လးနီၤ, တၢ်ဒုးလၢ Hamas ဒီးပှၤပာ်ကမၣ်ဝဲဒၣ်အံၣ်စရ့လးခဲခဲအံၤ, ဒီးတၢ်ဒုး တပှၢ်တၢ်လၢအံၣ်စရ့လးဝဲနုာ်လီၤဒုးဒီး Hezbollah Lebanon ဒီး ပှၤပာ်ကမၣ်ဒီးလၢအံၣ်စရ့လးခဲခဲအံၤ, ဒီးအမဲရကၤနာ်က့န့ၣ် အိၣ်လၢတၢ်ဘၢၣ်စၢၤန့ၣ်ဒီး ကျဲတဘိ ကျဲတကပၤဟီဒ်န့ၣ် အဘၣ် support ဝဲဒၣ်အံၣ်စရ့လး တၢ်စုတၢ်ကဝဲၤလဲၤလီၤ ဒီဒူၣ်လီၤ တီထီၣ်လၢကဘီယူၤန့ၣ်နီၤ, ဒ်သိးပတဲ THAAD တခါနာ်က့န့ၣ် တုၤလီၤစ့ၢ်ကီးလံ, အဝဲန့ၣ်လၢအမၤစၢၤဝဲဒၣ် တၢ်ကတဲာ်ကတီၤထီၣ်သးလၢ ကဒီသဒၢစၢၤဝဲဒၣ်အံၣ်စရ့လးတကပၤစ့ၢ်ကီး, ဘၣ်ဆၣ်နာ်က့ဒီး ဒ်သိးပတဲန့ၣ် ခဲခဲအံၤဟီဒ်န့ၣ်လၢ Hezbollah ဒီးအံၣ်စရ့လးတၢ်ဒုးအီၤန့ၣ် ပှၤကတိၤဝဲဒၣ်အဂ့ၢ်အါန့ၣ်လၢ ပှၤမၢဝဲဒၣ်အံၣ်စရ့လးန့ၣ်လၢ short တစဲးလၢ တဘၣ်မၤဘၣ်ထွဲမၤဘၣ်ဃုာ်ဝဲဒၣ်ဒီး UNIFIL နီၤ, အဝဲဒၣ် UN အသုး peacekeeper သ့ၣ်တဖၣ်န့ၣ် အလီၢ်ကျဲ ခးဘၣ်ဒိခးဘၣ်ထံးတဂ့ၤန့ၣ်လီၤ. ဘၣ်ဆၣ်သနာ်က့ဒီးသ့ၣ်ညါဘၣ်နီၤ, အံၣ်စရ့လးနၤမလဲၤဘူးနီၤ, အလီၢ်မ့ၢ်အိၣ်လၢဘၣ်ခးဘၣ်ခးလီၤ. မၤလဲၤမၤက့ၤလၢန Hezbollah ဒူၣ်န့ၣ် ကလဲၤခူၣ်တၢ်ပူၤလၢ န UNIFIL အရူဖီလာ်ကၢဟီနီၤ, မ့ၢ်တုၤကီးဒီးလၢဖဲဖဲန့ၣ်ကၢဒုး ယတဲနၤ အံၣ်စရ့လးယါဒီးဝဲဒၣ်ဒီး န UNIFIL ကျါန့ၣ် အိၣ်တၢ်လီၢ်တဘၣ်လဲၤစ့ၢ်ကီးဘၣ်မ့ၢ်နီၤ, အဝဲန့ၣ်တခါ ဒီး ပိာ်ထွဲထီၣ်အခံလၢ Iran နီၤ, ပိာ်ထွဲထီၣ်ခံလၢ Iran ဒီးအံၣ်စရ့လး, တနံၤညါအံၤနာ်က့န့ၣ် Iran ဟဲတဲကဒီးဝဲဒၣ်လံ, Iran အခိၣ်ဟဲတဲကဒီးဝဲဒၣ်လံလၢ အဝဲဒၣ် ပကတဲလဲၣ် အဝဲဟဲ ပကတဲလဲၣ် အဝဲ ဟဲကတိၤပျံၤဝဲဒၣ်ဒ်သိးအံၣ်စရ့လး, ဟဲကတိၤဆ့ဆီးဝဲဒၣ်အံၣ်စရ့လး, ဒ်သိးလၢ အတဲဝဲဒၣ်အံၣ်စရ့လးန့ၣ် ဟဲတဲကဒီးဝဲဒၣ်အသီတဘျီဒီးလံ, လၢနံၤအဝဲအံၤကတိၤလီၤတၢ်မ့ၢ်နီၤ, Iran န့ၣ် အံၣ်စရ့လးန့ၣ် လၢယတၢ်ခးနၤဖဲ October တသီခံသီမဟါန့ၣ်န့ၣ် မျိာ်180ဖျၢၣ်န့ၣ် နတဘၣ်မၤကၣ်ယၤဘၣ်နီၤ, နမ့ၢ်မၤကၣ်ယၤန့ၣ် တဘျီညါအံၤန့ၣ် ယကမၤနၤလၢအဝဲခီပညီ ယကမၤနၤလၢ ကဲလဲၣ် ယကမၤနၤလၢဘျ့ၣ်ယဲန့ၣ်မ့ၢ်နီၤ, ယကမၤနၤလၢမူနီၢ်လီၤမ့ၢ်နီၤ, အဝဲဒၣ် Iran တဲပလီၢ်ဝဲဒၣ်အံၣ်စရ့လးကဲန့ၣ်, အနီၢ်ကီၢ်ဒီး အန့ၣ်ခီဒီးအံၣ်စရ့လးန့ၣ် အိၣ်လၢတၢ်လီၢ်ခံန့ၣ် ပှၤအိၣ်ဖှိၣ်အိၣ်တံၢ် ပှၤရဲၣ်ကျဲၤတၢ်ဝံၤကၠီလံလၢပှၤကခးအီၤန့ၣ်, ဒီးလၢဘျီအဝဲအံၤန့ၣ် အံၣ်စရ့လးမ့ၢ်ခးဝဲဒၣ် Iran န့ၣ် ဒ်သိးပတဲန့ၣ် အအၢၣ်လီၤဝဲဒၣ်အမဲရကၤန့ၣ်လၢ အတဘၣ်ခးဝဲဒၣ် အဝဲဒၣ် oil field တၢ်လီၢ်သိတၢ်လီၢ်တၢ်ကျဲဘၣ်, ဒီးအဝဲဒၣ် nuclear development center သ့ၣ်တဖၣ်န့ၣ်ဘၣ်. ဘၣ်ဆၣ်သနာ်က့ဒီး အဝဲဒၣ်အံၣ်စရ့လးန့ၣ် ကခးဝဲဒၣ်လၢ အ target ဝဲဒၣ်လၢ တၢ်ပာ်စုကဝဲၤအလီၢ်ကျဲသ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်ပူၤ Iran န့ၣ် တ့ထီၣ် drone တ့ထီၣ်မျိာ် တ့ထီၣ်မနုၤမတၤ အစုကဝဲၤသ့ၣ်တဖၣ်န့ၣ် အဝဲသ့ၣ်ခူၣ်လီၤဝဲဒၣ်လၢတၢ်ပူၤဖးလၢ်ဒ်သိးယတဲန့ၣ်မ့ၢ်နီၤ, မၤမၤလီၤ အဝဲသ့ၣ်ပာ်ဝဲဒၣ်ကဲန့ၣ် အဃိန့ၣ်န့ၣ် အမဲရကၤ အံၣ်စရ့လးတဲဝဲဒၣ်လၢ တၢ်ကဘၣ်သူဝဲဒၣ်ကဘီယူၤတဘျုးကလုာ်ညါ, အနီၢ်ကီၢ်န့ၣ် ယဆိကမိၣ်သးလၢ အမဲရကၤမ့ၢ်ဟ့ၣ် pressure လီၤ နကွၢ် အ B-2 မ့ၢ်ကအုခါလၢအလဲၤခးဝဲဒၣ် Houthi တၢ်န့ၣ်ဒ်ကနးမ့ၢ်နီၤ ပျးသးလီၤ. ဘၣ်ဆၣ်သနာ်က့တၢ်တခါန့ၣ်ဟီဒုဒီး အတအိၣ်ဘၣ်နီၤ အံၣ်စရ့လးတၢ်တအိၣ်ဘၣ်. သနာ်က့ဒီး အကသူဝဲဒၣ်ကဘီယူၤလၢအိၣ်တရၢန့ၣ် ကပျဲလီၤဝဲဒၣ်လၢကဘီယူၤဒီး ကလဲၤခးဝဲဒၣ်တၢ်လီၢ်န့ၣ် အံၣ်စရ့လးတဲဝဲဒၣ်လၢ ဒ်သိးလၢ Iran ခးဃီၤယၤ မျိာ် 150, sorry, 182 ပှဲၤပှဲၤန့ၣ်အသိးန့ၣ် equal to equal ယၤနာ်က့န့ၣ် လၢဘျီဝဲအံၤန့ၣ် ယမ့ၢ်က့ၤခးကဒါက့ၤ ဒီးယကခးဝဲဒၣ် Iran လၢဘျီဝဲနာ်က့န့ၣ် ကဘၣ်မ့ၢ်တၢ်ပှဲၤသိးသိးလီၤ. Equal to equal လီၤ. ဒီးလၢအဝဲခးတၢ်အဝဲအံၤန့ၣ် ဒ်သိးလၢအဆဲးဝဲဒၣ်အသိးန့ၣ် ကဘၣ်ဝဲဒၣ်ဖဲန့ၣ်လီၤ. Iran ပာ်ဝဲဒၣ်စုကဝဲၤလီၢ်လၢတၢ်ပူၤအိၣ်တၢ်လီၢ်ဖဲလဲၣ်န့ၣ်န့ၣ် အသ့ၣ်ညါဝဲဒီးအကခးဝဲဒၣ်တၢ်လီၢ်ဝဲန့ၣ် ကဘၣ်သူဝဲဒၣ်မ့ၣ်ပိၢ်, ကဘၣ်သူဝဲဒၣ်မ့ၣ်ပိၢ်လၢအဃၢ လၢပကတဲဒၣ် bunker buster လၢအဘၢၣ်ဖျိဝဲဒၣ် တၢ်ပူၤသ့ၣ်တဖၣ်န့ၣ်န့ၣ် လၢကမၤဟးဂီၤဝဲဒၣ်စုကဝဲၤတၢ်လီၢ်တၢ်ကျဲသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. အဃိန့ၣ် အံၣ်စရ့လးကဒုး Iran ကခး Iran ဘျီဝဲအံၤန့ၣ် ကဘၣ်မၤဝဲဒၣ်မ့ၢ်ထံဆး ကဘၣ်ဖျဲဝဲဒၣ်မူးမူးနီၢ်နီၢ်, ဘၣ်မနုၤဃိလဲၣ် မ့ၢ်တမၤမူးနီၢ်ခဲကီး တၢ်ဟဲက့ၤကဒါက့ၤအီၤဒီး အဝဲနာ်က့ ကဘၣ်ကွၢ်ဆၢၣ်မဲာ်ဖးနးစ့ၢ်ကီး. အဃိန့ၣ် တုၤလၢအမ့ၢ်မၤလံဘျီန့ၣ် တဲဝဲဒၣ်လၢ Iran အပာ်ဝဲဒၣ်စုကဝဲၤလီၢ်အိၣ်ဖဲလဲၣ်တတီၤလဲၣ်, မ့ၢ် defense အိၣ်တၢ်လီၢ်ဖဲလဲၣ်တတီၤလဲၣ်န့ၣ် ကမၤဟးဂီၤဝဲဒၣ်ခဲလၢာ်, ဒီးကကဲထီၣ်တၢ်ဂံၢ်စၢ်ဖးဒိၣ်တခါလၢ Iran အဂီၢ်လီၤ. စုကဝဲၤသ့ၣ်တဖၣ်န့ၣ် မ့ၢ်ဟးဂီၤညီခဲလၢာ်မ့ၢ်နီၤ ကဘၣ်က့ၤတ့ထီၣ်ဒီးလၢအသီတဘျီဒီး ထံၣ်ထါယ့နီၤ Iran ကစၢ်ဂုာ်ကျဲးစၢးဝဲဒၣ် အနံၣ်တဖၣ်အနံၣ်ဒ်သိးလၢပှၤတၢ်အိၣ်အသိး တၢ်ကဘၣ်အိၣ် ဒီးပှၤကျိအိၣ် ပှၤမျိာ်အိၣ်အသိး ဘၣ်ဒီးကစၢ်ဂုာ်ကျဲးစၢးဖးဃးဃ့ အ defense သ့ၣ်တဖၣ်န့ၣ်ဒီး drone သ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်ပူၤန့ၣ် ဒီဒူၣ်ဒီထၢ တၢ်လီၢ်တီၤတစှၤဘၣ်ဒၣ် Iran ကီၢ်ဖးလဲၢ်မ့ၢ်နီၤ. အဃိသတးန့ၣ် အတီၤ 180 ယၤ မ့ၢ်အတီၤ 200 နီၤ ဒ်သိးလၢအဝဲ Iran ပျဲလီၤဝဲဒၣ် 180 န့ၣ် equal to equal လီၤ. အဝဲဒၣ် အံၣ်စရ့လးန့ၣ် အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလၢကမၤဝဲဒၣ် ဒီးအမ့ၢ်ခးဝဲဒၣ်လၢစုကဝဲၤလီၢ်န့ၣ် ကဘၣ်ဝဲဒၣ်ဖဲစုကဝဲၤလီၢ်န့ၣ်လီၤ. တၢ်ပာ်ကီၤဝဲဒၣ်စုကဝဲၤလီၢ်န့ၣ် ကဘၣ်ဝဲဒၣ်ဖဲန့ၣ်လီၤ. ကခးဝဲဒၣ်ဒ်သိးလၢသုတဘၣ်ဒိဘၣ်ထံးဝဲဒၣ် ကမျၢၢ်ထံဖိကီၢ်ဖိတဂ့ၤန့ၣ်လီၤ. ကဘၣ်ဝဲဒၣ်ဖဲစုကဝဲၤလီၢ်န့ၣ်လီၤ. ဒီး defense အိၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အဝဲန့ၣ် ပကအိၣ်ခိးကွၢ်ဒီးတဲဝဲဒၣ်လၢလီၤဂာ်လၢ တအါသီလၢၤဘၣ်န့ၣ် အဲၣ်ဒိးစံးတၢ်လၢ တဘၣ်မ့ၢ်တမ့ၢ်လၢခဲကတလါဘၣ် ဖဲတလါညါအံၤအတီၢ်ပူၤ တတီၤတီၤလီၤ. အဝဲသ့ၣ်န့ၣ် တဲသကိးတၢ်ဝံၤကၠီလံလၢအံၣ်စရ့လးတခီပၤလၢ မ့ၢ်လၢပှၤတဂၤတဂၤတဂၤဝဲၤကျိၤဝဲၤဒ့မ့ၢ်နီၤ မၤသကိးတၢ်ဖီခိၣ်န့ၣ် အိၣ်ဖှိၣ်အိၣ်တ့ၤဒီးတဲဝဲဒၣ်ဝံၤကၠီလံ ကမၤဝဲဒၣ်လၢတလါညါအတီၢ်ပူၤ ဒီးကမၤဝဲဒၣ် target န့ၣ် ကမၤဝဲဒၣ်ဘျၢဘျၢ ဒီးကခးဂီၤဝဲဒၣ် Iran တၢ်ပာ်ဝဲဒၣ်စုကဝဲၤလီၢ်ကျဲသ့ၣ်တဖၣ်န့ၣ် ဒ်သိးလၢ ပှဲၤတီၤပှဲၤတီၤမ့ၢ်နီၤ ကမၤဝဲဒၣ်ကန့ၣ်လီၤ. ဘၣ်ဆၣ်န့ၣ် Iran တဲဝဲဒၣ် နမ့ၢ်မၤဒ် နကထံၣ်ဘၣ်ဒီးယၤကလီၤ ပကကွၢ်စၢ်ဝဲနီၤ နကနီၣ်ဂံၢ်တၢန့ၣ် အကဲဝဲဒၣ်လၢ အဆိကတၢၢ်န့ၣ် အံၣ်စရ့လးန့ၣ် ကဘၣ်မၤဟးဂီၤဆိဝဲဒၣ်လၢ Iran အ defense သ့ၣ်တဖၣ်န့ၣ်မ့ၢ်နီၤ အဝဲန့ၣ်နီၣ်ဂံၢ်တၢ ကဘၣ်မၤဟးဂီၤဝဲ ဘၣ်မနုၤဃိလဲၣ် နမ့ၢ်တမၤဟးဂီၤ defense သ့ၣ်တဖၣ်န့ၣ် ဘၣ်ဒုဒီး နမ့ၢ်လဲၤဒီး defense မ့ၢ်ခးဒီး ဘၣ်သ့ၣ်သ့ၣ်လၢန target န့ၣ်တတုၤဘၣ် အဃိန့ၣ်ဒီး နီၣ်ဂံၢ်တၢန့ၣ် အံၣ်စရ့လးန့ၣ် ကမၤ surprise ဝဲဒၣ် ကမၤဆိဝဲဒၣ်လၢ ကမၤဟးဂီၤဝဲဒၣ် defense သ့ၣ်တဖၣ်န့ၣ် ဝံၤမးန့ၣ် defense မ့ၢ်တအိၣ်လၢၤဘၣ်ဘျီန့ၣ် ကွၢ်လၢနပျဲလီၤကဲ နကပျဲလီၤလၢမျိာ် နကပျဲလီၤလၢကဘီယူၤဧါ နကမၤကလဲၣ်န့ၣ် အဝဲလီၤတဲာ်ဘူးဘူးလီၤမး တလွဲလၢၤဘၣ် အန့ၣ်ဘျီ အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးတခါ ဒီးပကလဲၤဝဲဒၣ်ဆူမဲာ်ညါတခါ အဃိန့ၣ်ဒီး နၤဒီးယၤဒီး ပဘၣ်အိၣ်ခိးကွၢ်ဝဲဒၣ်လၢ ပှၤအါဂၤအိၣ်ခိးကွၢ်ဒီး Iran ဒီးအံၣ်စရ့လးကဒုးတဘျီညါဒီး ကဒုးဖးဒိၣ်ညါ အဃိဒီး တဂၤလၢဆူၣ်တဂၤဆူၣ်လီၤနီၤ အံၣ်စရ့လးတဲကမၤက့က့ ဘၣ်ဒီး Iran တဲနမ့ၢ်မၤ ယကမၤနၤက့န့ၣ် နကနၣ်န့ၣ် အဝဲတစိာ်နီတခီဘၣ်နီၤ မ့မ့ၢ်လၢနၤခးယၤခး နၤမၤယၤမၤဒီး အဝဲန့ၣ်တမ့ၢ်လၢ တၢ်ဂဲၤလိာ်ကွဲ တၢ်ဒုးဖိသၣ်လၢၤဘၣ်နီၤ အဃိန့ၣ်ဒီး အံၣ်စရ့လးဒီးအပံတနံၤက့ ဒီးအဝဲကဒုးဝဲဒၣ်ဒီး Iran မ့ၢ်ဧါ ဒီးခဲကဲဒီး ဘၣ်ကွၢ်ဆၢၣ်မဲာ်တၢ်ဒုးလၢ Hezbollah က့ ဘၣ်ကွၢ်ဆၢၣ်မဲာ်တၢ်ဒုးလၢ Hamas လၢ Gaza ပူၤက့မ့ၢ်ဧါ အဃိသတးန့ၣ်ဒီး ဒ်လဲၣ်ဒ်လဲၣ်ဒီး ပတဲတဘၣ်ဒံးဘၣ် နာ်က့တၢ်ကစီၣ်အီၤဒီး တဲဝဲဒၣ်ကဲန့ၣ်မ့ၢ်နီၤ ခဲကဲပကလဲၤဝဲဒၣ်ဆူမဲာ်ညါတခါလၢ ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ် လၢပကလဲၤဒၣ်ဝဲဒၣ်ဆူ တၢ်ဒုးလၢ Gaza ပူၤမ့ၢ်နီၤ တၢ်ဒုးလၢ Gaza ပူၤန့ၣ် သမူသကိးသ့ၣ်တဝံၤဒံးဘၣ်နီၤ ခးဒံးလီၤ ဒီးဒ်သိးပတဲန့ၣ် အံၣ်စရ့လးလူၤမၤသံလူၤမၤသံဝဲဒၣ် ဒုၣ်ဒါသ့ၣ်တဖၣ်န့ၣ် အခိၣ်အနၢ်ဒီးသသံဘူးကလၢာ် ဒီး Hamas အခိၣ်န့ၣ် အိၣ်တ့ၢ်မဟါကအု အဝဲ Yahya Sinwar တဂၤအံၤဒီး တၢ်ကစီၣ် confirm ဝဲဒၣ်လံ နမ့ၢ်လဲၤကွၢ်ဝဲဒၣ်လၢတၢ်ကစီၣ်ဖဲလဲၣ်တခါလဲၣ်န့ၣ် အဝဲသ့ၣ်တဲဝဲဒၣ်လံမ့ၢ်နီၤ Sinwar န့ၣ် အသံဝဲဒၣ်တပှၢ်ကတၢၢ်လံနီၤ အဃိန့ၣ်ဒီး သံဝဲဒၣ်န့ၣ် စံးတၢ်န့ၣ်ဟီဒုဒီး အဝဲဖဲ October 16 သီအနံၤန့ၣ်လီၤ. October 16 သီအနံၤန့ၣ်လီၤ အဝဲ ဖဲမဟါတနံၤတၢ် အံၣ်စရ့လးလဲၤခးတၢ်လၢ အကိးဝဲဒၣ်ဝ့ၢ်မတၤဒုတဖျၢၣ်လဲၣ် လၢအဝဲ Hamas Gaza အပူၤန့ၣ် အဝဲလဲၤခးတၢ်ဖဲန့ၣ်ဒီး တၢးသ့ၣ်န့ၣ်မးသ့ၣ်လီၤပှီၤမ့ၢ်ဧါ, လီၤပှီၤဘျီဒုဒီး တုၤလၢခးတၢ်ဝံၤလၢ အလဲၤစံးကွၢ်ဝဲဒၣ်ပှၤသံကၠိၣ်သ့ၣ်တဖၣ်န့ၣ်မ့ၢ်နီၤ, လဲၤစံးကွၢ်ဝဲဒၣ်ပှၤသံကၠိၣ်ဘျီဒုဒီး အလဲၤထံၣ်ဝဲဒၣ်လၢပှၤကၠိၣ်တကၠိၣ် အလဲၤခးတၢ်န့ၣ် အသ့ၣ်ညါဝဲဒၣ်ဒုၣ်ဒါအိၣ်ဖဲန့ၣ်, ဒုၣ်ဒါတၢ်ဟူးတၢ်ဂဲၤအိၣ်ဖဲန့ၣ် ဘၣ်ဆၣ်သနာ်က့ အခီၣ်ထံးခါန့ၣ် အတဆိကမိၣ်ဝဲလၢ ယၤစံဝါဖဲန့ၣ်တအိၣ်ဘၣ်. ဘၣ်ဆၣ်န့ၣ် အလဲၤခးခးတၢ်လီၤတုၤလၢအဝဲသ့ၣ်လဲၤစ့တၢ်လီၢ်ဘျီဒုန့ၣ် အလဲၤထံၣ်ဝဲဒၣ်လၢပှၤကၠိၣ်တဂၤ, အကွၢ်ဝဲတၢ်လီၤဂာ်လၢယၤစံဝါ, အကွၢ်ဝဲတၢ်လီၤဂာ်စံဝါ, မ့ၢ်အမ့ၢ်ကီးတမ့ၢ်ကီး အမဲာ်သၣ်နၤဒ်အံၤဒုဒီး တၢ်တခါအံၤန့ၣ် သမူသကိးသ့ၣ်န့ၣ် မ့ၢ်လဲၤကွၢ်ဝဲဒၣ်လၢကီၤလၤဝါတၢ်ကစီၣ်န့ၣ် အဝဲသ့ၣ် share ဝဲဒၣ်တၢ်ကစီၣ်န့ၣ် ဒူဒူလီၤမ့ၢ်နီၤ, အဝဲသ့ၣ် ပ share တဘူၣ်ဘၣ်, ပ share တဘူၣ်ဘၣ်. မ့မ့ၢ်လၢနလဲၤကွၢ်ဝဲဒၣ် original တၢ်ကစီၣ်အ link ဒီး မ့မ့ၢ် CNN ဟီ မ့ၢ်မနုၤမတၤကျါန့ၣ် အဝဲသ့ၣ် share ဝဲဒၣ် အဝဲတၢ်ကစီၣ်န့ၣ် ဒူဒူလီၤနီၤ အဝဲသ့ၣ် ဖဲဖဲန့ၣ် ယလဲၤ screenshot ဘၣ်တဘ့ၣ် ယသးပၠးစ့ၢ်ဝဲမ့ၢ် အဝဲ YouTube အဲၣ်ဝဲဒၣ် သုကွၢ်ဖဲအံၤ သုထံၣ်ယၤအံၤ ကွၢ်ဒုးကွၢ်တဘျီလီၤနီၤ ခဲက ဒီးယဲယစံးဝါ တၢ်တဂၤ ယဲယစံးဝါလိၤလီၤနီၤ ပှၤဂၤတအိၣ်ဘၣ် အခိၣ်နူာ် အခိၣ်သၣ်ဃံဖျိဒီဆူလီၤနီၤ အခိၣ်သၣ် ယပၠးတဘူၣ်ဘၣ်မ့ၢ်နီၤ အခိၣ်သၣ်ဃံဖျိဒီဆူလီၤဒီး အကိာ်ပူၤအီၣ်နကွၢ်စ့ၢ်ဖဲဖဲအံၤနီၤ အံၤ ထံအံၤ ကွၢ်တဘျီလီၤ အဃိသတးန့ၣ်ဒီး အဝဲအံၤ ယဲယစံးဝါနီၤ သံလံတပှၢ်တၢၢ်န့ၣ်လီၤနီၤ ကွၢ်လီၤဂာ်ယဲယစံးဝါ ဘၣ်ဆၣ်နာ်က့ အဝဲသ့ၣ်မၤလီၤတံၢ်ဝဲဒၣ် အမၤဝဲဒၣ် ယအစု ယ foot စုဒ့ print ဟဲယ fingerprint ဝဲဒီးမၤကွၢ်ဝဲဒၣ် DNA ဟဲထီၣ်အစၢဟဲထီၣ်ဝဲဒၣ်လၢ မ့ၢ်ယဲယစံးဝါသပှၢ်ကတၢၢ်န့ၣ်လီၤ. အဃိသတးန့ၣ်ဒီး ယဲယစံးဝါသံလံ ပကကွၢ်စ့ၢ်ဝါ Hamas အတၢ်လဲၤကျဲဆူမဲာ်ညါ Iran အတၢ်လဲၤကျဲဆူမဲာ်ညါ ကမၤဝဲဒၣ်ကန့ၣ်လဲၣ်. ဘၣ်ဆၣ်သနာ်က့ဒီး လၢအဝဲသ့ၣ်တကပၤန့ၣ် တဲဝဲဒၣ် တဲဝဲ အံၣ်စရ့လးလူၤမၤသံနာ်က့ဝဲဒၣ် ပဝဲဒၣ်ပခိၣ်ပနၢ်ပှၤဂၤပှၤဂၤ သံနာ်က့ထဲလဲၣ်ထဲလဲၣ်နာ်က့န့ၣ်ဒီး Hamas န့ၣ်တလီၤမၢ်ဘၣ်နီၤ အဂ့ၢ်တကၢ်လီၤဘၣ်န့ၣ်လီၤ. တဲဝဲဒၣ်ကဲကဲန့ၣ် သ့ၣ်ညါဘၣ်မ့ၢ်နီၤ အဝဲန့ၣ်လၢတၢ်ကစီၣ်ပာ်ဖျါဝဲဒၣ် လၢလီၤတံၢ်လံလၢယဲယစံးဝါန့ၣ် အသံလံမ့ၢ်နီၤ သံသပှၢ်ကတၢၢ်န့ၣ်လီၤ. အန့ၣ်တခါ ဝံၤဒီးပကလဲၤတဲန့ၢ်လိာ်သးတစဲးဖိလၢ ခဲခဲ Hamas အခိၣ်အိၣ်နီတဂၤလၢၤဘၣ်နီၤ အိၣ်တ့ၢ်တၢ်တဂၤန့ၣ် ဟီဒုဒီးအသံလံ အသံကဒီးလံဘျီဒီးတအိၣ်လၢၤနီတဂၤဘၣ် ပကဘၣ်ဃုဒီးလၢအသီ လၢအခၢၣ်စးန့ၣ် မ့ၢ်အဃုဝဲကဘၣ်ယၤလၢ အအၢသံလိၣ်သံကဲကဲ ဘၣ်မနုၤဃိလဲၣ် ယဲယစံးဝါန့ၣ် တမ့ၢ်ပှၤဂ့ၤဘၣ် တမူတကိးသ့ၣ် အဝဲဒၣ်န့ၣ် ပကတဲလဲၣ် အလဲၤအိၣ်ပသံလၢ အလဲၤအိၣ်ပသံလၢအံၣ်စရ့လးထီၣ်ပူၤန့ၣ် 22 နံၣ်ညါနီၤ အလဲၤအိၣ်လၢအံၣ်စရ့လးအထီၣ်ပူၤန့ၣ် 22 နံၣ်ညါ အဝဲဟးထီၣ်ဘၣ်က့ၤလၢထီၣ်ပူၤန့ၣ် ဖဲ 2011 န့ၣ်လီၤ. 2011 န့ၣ် ခီဖျိသးလၢပှၤမၤဝဲဒၣ် swap ပှၤ swap ဝဲဒၣ်ပှၤထီၣ်ဖိန့ၣ် အံၣ်စရ့လးပျဲလီၤက့ၤ ပှၤ Hamas ပှၤ Palestine ထီၣ်ဖိ ဘၣ်ဒီးလၢန့ၣ်ဒီး အဝဲဖီၣ်န့ၢ်ဝဲဒၣ်ပျဲလီၤက့ၤ ပှၤ swap ဝဲဒၣ်ပှၤကညီ ဆၢကတီၢ်ဖဲဖဲန့ၣ်ခါန့ၣ် အဝဲထူၣ်ဖျဲးဝဲဒၣ်ဖဲဖဲန့ၣ်လီၤ. ဒီးဟဲက့ၤမၤဒီးတၢ်အၢတၢ်သီဒီး လၢအသံဝဲဒၣ်ဖဲလၢ October 16 သီအနံၤန့ၣ်လီၤ. အဃိန့ၣ်ဒီး အတၢ်မၤဝံၤလံ အတၢ်မၤဝံၤလံကက့ၤဖဲလဲၣ်ပာ်လဲၣ် ဒ်ပတသ့ၣ်ညါလၢၤဘၣ်နီၤ. အန့ၣ်န့ၣ်တခါန့ၣ် ခဲကဲပကလဲၤတဲလိာ်သးလၢ Ukraine ဒီး Russia တစဲးဖိနီၤ သမူသကိးသ့ၣ် Ukraine Russia နာ်က့န့ၣ် တၢ်ဒုးတဝံၤဒံးဘၣ် ဒ်သိးပတဲန့ၣ်မ့ၢ်နီၤ EU ဒုးမၤတၢ်အိၣ်ဖှိၣ်တဲသကိးဘၣ်ဃးလၢတၢ် support တၢ်မၤစၢၤဝဲဒၣ် Ukraine န့ၣ် တဝံၤတကတၢၢ်တကတးလၢၤနီတဘျီဘျီဘၣ်ဒီး ဖဲဖဲန့ၣ် Zelenskyy နီၤ Ukraine ကီၢ်ခိၣ်ဒုးနဲၣ်ဝဲဒၣ်ခိၣ်နၢ်သ့ၣ်တဖၣ်န့ၣ်တနီၤ ထံၣ်ဘၣ်ဝဲဒၣ်ဝံၤလံ လၢအဝဲဒၣ် Ukraine အ victory plan အတၢ်ခူသူၣ်ဒီးလၢထံၣ်ဘၣ်ဝဲဒၣ်န့ၣ် လီၤဆီဒၣ် Latvia န့ၣ် တဲဝဲဒၣ်အကနၣ်လီၤတဲဝဲဒၣ်နတၢ်တခါအံၤ အဃိန့ၣ်ဒီး ယဒုးနဲၣ်နၤလံ ယလိၣ်ဘၣ်တၢ်ဝဲဝဲ နဘၣ်ဟ့ၣ်ယၤမ့ၢ်ဧါ နဘၣ်ဟ့ၣ်ယၤလၢကျိမျိာ်ခးတၢ်ယံၤ မနုၤမတၤကျိဒီသဒၢ defense သ့ၣ်တဖၣ်န့ၣ် ခဲလၢာ်ခဲဆ့ မ့ၢ်ဧါ လၢယလိၣ်ဘၣ်လၢယကမၤတၢ်ဒုး ယ victory plan တခါအံၤနီၤ ပှၤအသိၣ်အမှံၤသ့ၣ်တဖၣ်န့ၣ် မ့ၢ်အၢၣ်လီၤတူၢ်လိာ်ဝဲဒၣ်ဒီး မ့ၢ်မၤဝဲဒ်သိးလၢ သး victory plan တခါအံၤန့ၣ်န့ၣ် ခဲမူကအၢန့ၣ် တၢ်ဒုးဝံၤန့ၣ်လီၤ. တၢ်ဒုးဝံၤဘျီန့ၣ်န့ၣ် တၢ်ဒုးမ့ၢ်ဝံၤန့ၣ် Ukraine နာ်က့န့ၣ် တဲဝဲဒၣ်ကဘၣ်နၢၤတၢ်ဒုးန့ၣ်လီၤ. ဒီးလၢန့ၣ်ဒိၣ်အကနၣ်ဝဲဟီၣ်လံကဲးလံနီၤ မ့ၢ်ကဲန့ၣ်ဒီး တၢ်မၤစၢၤသ့ၣ်တဖၣ်အံၤလၢ ယမ့ၢ်ဘၣ်မၤစၢၤနၤခဲလၢာ်ခဲဆ့ဒီး မ့ၢ်နကနၢၤတၢ်ဒုးသပှၢ်ကတၢၢ်က နအၢၣ်လီၤဘူးကမ့ၢ်ဧါ တၢ်တခါန့ၣ်ဒုးဒီးအၢၣ်လီၤတဘူၣ်စ့ၢ်ကီးဘၣ်မ့ၢ်နီၤ. သနာ်က့ NATO တဲဝဲဒၣ်လၢ NATO န့ၣ် ဂဲၤဆၢထၢၣ်ထီဘိတပူၤဃီ support ဝဲဒၣ် Ukraine အဂ့ၤကတၢၢ်လၢ Ukraine န့ၣ် ကဘၣ်မၤနၢၤတၢ်ဒုး ဘၣ်ဆၣ်သနာ်က့တၢ်လၢ Ukraine ဃ့ဝဲဒၣ်ခဲလၢာ်န့ၣ် ကဘၣ်ဟ့ၣ်ခဲလၢာ်တမ့ၢ်စ့ၢ်ကီးဘၣ်မ့ၢ်နီၤ. NATO ဝဲဒၣ်န့ၣ် လၢအဝဲကြၢးဟ့ၣ်ကျါဒီးဟ့ၣ်လီၤ ဟ့ၣ်မ့ၢ်သ့ကျါဒီးဟ့ၣ်လီၤ ဟ့ၣ်မ့ၢ်သ့ကျါဘၣ် အတဟ့ၣ်စ့ၢ်ကီးဝဲဒၣ်ဘၣ်န့ၣ်လီၤ. အဝဲန့ၣ် တၢ်ကစီၣ်ပာ်ဖျါဝဲဒၣ် ဒီးလၢတၢ်ဃ့ခဲလၢာ်ခဲဆ့အကျါန့ၣ် အဝဲဒၣ် Ukraine ဃ့စ့ၢ်ကီးဝဲဒၣ်လၢ NATO န့ၣ် ဒ်လဲၣ်ဒ်လဲၣ်န့ၣ် ကဘၣ်တူၢ်လိာ်ဝဲဒၣ် Ukraine န့ၣ် လၢကဲထီၣ်ဝဲဒၣ် NATO member န့ၣ်လီၤ. ဒီးလၢအဆိအချ့စ့ၢ်ကီးန့ၣ်လီၤ. Guarantee ဘူးဧါ အၢၣ်လီၤဘူးဧါ လၢန့ၣ်န့ၣ် Russia ဒုးတန့ၢ်နီတစဲးဘၣ် Russia န့ၣ် NATO န့ၣ် နတဘၣ်နုာ်လီၤနီတစဲးဘၣ် Ukraine န့ၣ် နတဘၣ်နုာ်ဝဲဒၣ်လၢ NATO နီတစဲးဘၣ် NATO တဒူၣ်န့ၣ် နတဘၣ်ဟံးဝဲဒၣ် Ukraine နီတစဲးဘၣ် နမ့ၢ်ဟံးန့ၣ် နကထံၣ်ဘၣ်ဝဲဒၣ်န့ၣ်လီၤ. အဃိသတးလၢအံၤတဂၤဟီဒီး အဲၣ်ဒိးကဲဒီး NATO လဲၤလိာ်စ့ၢ်ကီးလီၤ မ့ၢ်ဧါ လၢတၢ်မၤနၢၤခဲလၢာ်အကျါန့ၣ် ပၣ်ဃုာ်စ့ၢ်ကီးဝဲဒၣ်လၢနကဘၣ်တူၢ်လိာ်ယၤလၢ NATO သပှၢ်ကတၢၢ်လၢအဆိအချ့ ကဲထီၣ်ဝဲဒၣ် 100% မ့ၢ်နီၤ အဲၣ်ဒိးတဲဝဲဒၣ်ကဲန့ၣ် အဃိန့ၣ် ဆိရမး တမူတကိးသ့ၣ် နၢ်တပၢၢ်လၢၤဘၣ် ပှၤဂဲၤထံဂဲၤကီၢ် ပှၤဂဲၤတၢ်ဒုးတၢ်ယၤ မုၢ်မဆါတနံၤညါအံၤမ့ၢ်နီၤ အဝဲန့ၣ်လၢတၢ်မၤအသး ခဲခဲအံၤတခါန့ၣ်လီၤ. ဒီးလၢဘၣ်ဃးလၢ Ukraine အ victory plan န့ၣ် တဲဝဲဒၣ်ဒ်အံၤ Russia တဲဝဲဒၣ်ကလဲၣ် Russia တဲဝဲဒၣ်လၢအသူတအိၣ် အသးတအိၣ်ဘၣ် နမၤဒီးန victory plan ကျါန့ၣ်မ့ၢ်နီၤ အခီပညီအခီပညီတအိၣ်ဘၣ်နီၤ တၢ်လၢယကဒုးန့ၣ် ယကဒုးလီၤ. ဒီး Ukraine န့ၣ် တဲဝဲဒၣ်လၢသးမ့ၢ်နၢၤတၢ်ဒုးခဲလၢာ်ခဲဆ့န့ၣ်နီၤ တၢ်ဒုးန့ၣ်နီၤ သးတၢ်လီၢ်တၢ်ကျဲသ့ၣ်တဖၣ်န့ၣ် သးကန့ၢ်က့ၤန့ၣ် ကန့ၢ်က့ၤတုၤလၢကီၢ်ရ့ၣ်လွံၢ်ဘ့ၣ်ခဲလၢာ်က့ ဒီးကန့ၢ်ကဘၣ်န့ၢ်က့ၤတုၤစ့ၢ်ကီးလၢ Crimea န့ၣ်လီၤ. ကနၣ်န့ၣ် အိၣ်ထဲအကီဘၣ်ယၤလီၤယဲ မ့ၢ်ပှၤညီအဂၤအဂီၢ်ဒီးကညီဘၣ် သ့ၣ်ညါယဲ ယကနၣ်ကနၣ်လၢ အဝဲ Ukraine ဒီး Russia နာ်က့ တၢ်ဒုးကဝံၤလၢစီၤနီခိၣ်ဒီးအကီဘၣ်ယၤ Ukraine ဃ့တၢ်ဒီး Russia တူၢ်လိာ်တသ့, Russia ဃ့တၢ်ဒီး Ukraine တူၢ်လိာ်တသ့. အဃိန့ၣ် နကွၢ်စၢ်ကွၢ်လၢအစးထီၣ်သးတၢ်ဒုးသီသီခါန့ၣ် ပှၤကလဲၤနီၣ်တၢ်လၢတၢ်ဘၢၣ်စၢၤအိၣ်, တုၤလၢခဲခဲ ပှၤတဟူးဂဲၤနီတဂၤလၢၤလၢတၢ်ဘၢၣ်စၢၤန့ၣ် တၢ်ပှၤဒွးပှၤခံဂၤတၢ်လိၣ်ဘၣ်တၢ် တမ့ၢ်လၢတူၢ်လိာ်သးသ့နီတဂၤမ့ၢ်ဧါ. အဃိသတးဒီး ပှၤတကျဲၤန့ၢ်အီၤနီတဂၤလၢ ပှၤပျဲဒုးအီၤကဲန့ၣ် ပှၤလၢအမၤစၢၤတၢ်ဒီး မၤစၢၤကဲန့ၣ် ကမၤစၢၤပှဲၤန့ၢ်ပှဲၤလၢ ကပှဲၤ 3 နံၣ်လီၤမ့ၢ်ဧါ. အဝဲန့ၣ်လၢတၢ်ဒုးလၢ Russia ဒီး Ukraine စ့ၢ်ကီးန့ၣ်လီၤ. အဃိသတးန့ၣ်ဒီး Ukraine ဒုဒီး ဒ်သိးပတဲန့ၣ်နီၤ အဝဲဂုာ်ကျဲးစၢးဝဲဒၣ် ကီၢ်ခိၣ်န့ၣ် သနာ်က့မ့ၢ်လၢ Kursk area လၢခဲခဲ အဝဲလဲၤထီၣ်န့ၢ်ဝဲဒၣ် Russia တၢ်လီၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ဒုးဖးနးညါ သမူသကိးသ့ၣ် တၢ်ကစီၣ်ပာ်ဖျါဝဲဒၣ်လၢ Ukraine ဘၣ်ဂုာ်ခံဖးနးညါစ့ၢ်ကီးမ့ၢ်နီၤ. အဝဲဒၣ် Russia တဖိထီၣ်လဲၤလူလီၤနီၤ မၤတပျုၤမၤတပျီခးနၢ်ကၠိတၢ်နီၤ. အဃိန့ၣ် တဲဝဲဒၣ်လၢ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Ukraine စးထီၣ် lose ကွံာ်ဝဲဒၣ် land သ့ၣ်တဖၣ်န့ၣ် ကယီကယီန့ၣ်လီၤ လၢအလဲၤသ့န့ၢ်ဝဲဒၣ် မတၤလဲၣ် Russia တၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ အဝဲဘၣ်ဂုာ်ဝဲဒၣ်ခံကယီကယီန့ၣ်လီၤ. မ့ၢ်တဂုာ်ဘၣ်နသံ ဘၣ်မနုၤဃိလဲၣ် နမ့ၢ်က့ၤကွၢ်က့ၤလၢသုးနီၣ်ဂံၢ်ယီၤ နကွၢ်လၢစုကဝဲၤယီၤဒီး Russia ဒီးအဆူၣ်တခီနၢ်နၢ်လီၤမ့ၢ်ဧါ. အဝဲန့ၣ်လၢတၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ. တဟါညါအံၤ ပတဲန့ၣ်လီၤသးဘၣ်စဲးပှဲၤပှဲၤအံၤ သမူသကိးသ့ၣ်နီၤ အဝဲလၢတၢ်ဒုးတၢ်ယၤတၢ်ဂ့ၢ်ပိာ်ထွဲသ့ၣ်တဖၣ်န့ၣ်န့ၣ် လၢတဟါညါအံၤပာ်စၢၤနီၤ ပကထံၣ်လီၤကဒီးသးလၢခဲမုၢ်ဆ့ၣ် အကဲယအိၣ်တဆူၣ်အါဘၣ် ဝံသးစူၤလီၤနီၤ သ့ၣ်နီၣ်ယၤလၢတၢ်ထုကဖၣ်ယဲၢ် အဝဲ ယအဲၣ်ဒိးတဲဒၣ်လၢဂံၢ်လၢဘါ ကကနးနးနာ်က့ ယကွၢ်တၢ်ကစီၣ်နာ်က့ ယကွၢ်တပ့ၢ်အါက့ဘၣ် ဘျီဒုဒီး ယတဲတၢ်ယံာ်ယံာ်နာ်က့ ယတဲတကဲစ့ၢ်ကီးဘၣ် ဘျီဒု တၢ်လၢနမၤတပ့ၢ်အါ နအီၣ်ကသံၣ်နခိၣ်နူာ်နာ်က့ တဘၣ်ဂီၢ်အါစ့ၢ်ကီးဘၣ် သနာ်က့ဒီး ယတၢ်ကစီၣ်ဒုတကမၣ်မ့ၢ်နီၤ အတလွဲဘၣ် အဘၣ်လီၤဃီ ယမ့ၢ်တဲယပှၤကဆိကမိၣ်လၢယတဲနၢ်ကၠိတၢ် အတမ့ၢ်ဘၣ်မ့ၢ်နီၤ တၢ်ကစီၣ်ဒုမ့ၢ်အမ့ၢ်အတီန့ၣ်လီၤ. ပကထံၣ်လိာ်သးလၢခဲမုၢ်ဆ့ၣ်ကအုကဒီး တၢ်ကစီၣ်မ့ၢ် update သးန့ၣ်လီၤ. ဟါလၢဂ့ၤ နၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုးနီၤ.